ဒိၣ်ထီၣ်န့ၣ်ပမၤညါ ထံဆးလီၤန့ၣ်, ထံဆးလီၤ, အံၤနကလဲၤဒံးဘၣ်, မံၤညါဘၣ်ခွါတၢ်လီၢ်ခံ, မၤတၢ်လီၢ်ခံဧါ, မၤတၢ်မဲာ်ညါလံဧါ, မၤဒ်လဲၣ်ဧါ, မၤဒ်လဲၣ်ဘၣ်, မၤဒ်လဲၣ်, လၢလၢမၤဒ်လဲၣ်, လၢမၤဒ်လဲၣ်, ထံဆးလီၤ, တဲကၠီဘီန့ၣ် ဟဲခးပယီၤန့ၣ် ဘၣ်ဒုးအ့ၣ်လၢပစိၤနီၤ, ထံဆးအံၤ သဲးသၣ်မးတအီၣ်လၢၤဘၣ်, မ့ၢ်အပျဲၢ်ကမၤအီၣ်သဲးသၣ်ဒီး, သုနုာ်လၢဆီပီၤပူၤအီၣ်သဲးသၣ်လီၤ. နကီၢ်သူလ့ၤမၤလၢတၢ်မဲာ်ညါ, လၢပှၢ်ကျါ, ဟူထီၣ်သနာ်ခါဝါပၢၢ်လီၤ, အိၣ်လၢပှၢ်ကျါနၤလၢသနာ်ခါဖိဒီး လီၤမၢ်ဘၣ်, သုးဖိန့ၣ် သးဘၣ်မုာ်မး အိၣ်လၢတၢ်မဲာ်ညါ.